ကဲ ဒီပုၢ်ဝဲၢ်မိၢ်ပၢ်သ့ၣ် ခဲအံၤ ပမၤတၢ်မၤထီၣ်ဘး လွံၢ်သီတသီ, မ့မ့ၢ်ဖုယီၢ်ဒုးဟဲသၢသီတသီ, ဖုယီၢ်ကုၤတပှၢ်တၢၢ်မနၤ မံလီၤဘှံးလၢကၠီၣ်ဒီး, ပှၤသရၣ်ဒိၣ်မၤတပှၢ်တၢၢ် နကွၢ်လၢယၤခီၣ်ဘၣ်အၢ စုဘၣ်အၢလၢပှၤအံၤကွၢ်အံၤ, ကပ့ၤကျါန့ၣ်, ပျၢ်ဟီၣ်ခိၣ်ဖျၢၣ်ဘၣ်, ဟ့ၣ်ဒီးဒ့ခံလီၤန့ၣ်, ဖုယီၢ်ဘၣ်ဖျါဟီၣ်ခိၣ် ဖုယီၢ်ဖျါဟီၣ်ခိၣ်, ဖုယီၢ်လဲၤဖျါဒ်အဝဲကံ, မဲာ်တဲးလဲးဖိဒုးမၤလၢမဲာ်ပူၤကိၣ် ဘဲ, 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 တဲဒုးဘျီ, ထီၣ်လီၤ ထီၣ်လီၤ သုးခိၣ်အဲၣ်စ့ဝါ, ထီၣ်လံ ထီၣ်လံ ထီၣ်လံ, သုးခိၣ်အဲၣ်စ့ဝါထီၣ်လံ, သုးခိၣ်အဲၣ်စ့ဝါထီၣ်လံ သုးခိၣ်အဲၣ်စ့ဝါထီၣ်လံ, သုးခိၣ်အဲၣ်စ့ဝါထီၣ်, ထီၣ်တၢ်လီၢ်န့ၣ် ပှဲၤပှဲၤကွၢ်လၢ ထီၣ်လီၤထီၣ်, ဝဲ ထီၣ်လံ ထီၣ်လံဖဲန့ၣ် ထီၣ်လံ တုံတုံတုံ, ဟီ, တၢ်ယကွၢ်ကလဲၤနုာ်လီၤကပ့ၤကျါတထံၣ်, ကဲလဲၤဖျါဟီၣ်ခိၣ်, မဲာ်တဲးလဲးဘဲ, ပှၤတရးဖးန့ၣ်ဒုး, ဘၣ်လဲၣ်, ကိတိၤဘၣ်လဲၣ်, သရၣ်ဒိၣ်ကိးလၢန့ၣ် ဘၣ်အၢလံဒီး ထူထူလံဒီး လဲၤဖျါယိယိ, လဲၤယီၢ်လီၤတၢ်ယိယိလံ, ဒီးသူပၢ်ဝဲကိးနၤ, တၢ်ဖိသူပၢ်ဝဲကိးနၤ, လဲၤ, အဝဲ, ဘဲ, ဘဲလံ, ကဲလဲၤလဲၤလဲၤ, ကိးအၢကိးကၤ ခီကၤယူၤနဲလဲၣ်, သွံဘၣ်, နဘျိၣ်နခိၣ်ဖျီၣ်အိၣ်ဝဲ, သးခုတၢ်ဒုး သးဂဲၤကျံ, လဲၤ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 , ခူၣ်လီၤလံဒီး, ခူၣ်, ဘၣ်အၢလံဒီး လဲၤခူၣ်ဝဲကဲလဲၣ်, ဖုယီၢ်ထီၣ်ခးတၢ်ဖးန့ၣ်ဒီး တနံၤညါအံၤ ဖုယီၢ်မၤလိအပ့ၤ, ဖးန့ၣ်ဒီး, လဲၤကၠီၤဟီၣ်ခိၣ်ဘၣ်ယံၤ, ဆဲးယီၢ်လီၤတဂ့ၤ ဆဲးယီၢ်လီၤတဂ့ၤ, ဆဲးယီၢ်လီၤဘၣ် ဆဲးယီၢ်လီၤဘၣ်လဲၣ် ကဲပလဲၤခိးဒိန့ၢ်အီၤလၢ, ခဲကၢယကလဲၤခိးကၠီၤ, ခဲကၢယကလဲၤကၠီၤယံၤလီၤ, ဘၣ်လဲၣ်တဝဲ, နခါအံၤ, ဝဲနဘၣ်အၢဟဲက့ၤနုာ်တဂ့ၤ ဟဲက့ၤလၢဂီၢ်ဘၣ်ယံၤ, ဘၣ်အၢသံန့ၣ် ဟဲက့ၤကျဲလၢဂီၢ်, ဟါ, ဘျိဘၣ်အံၤကၠီၤဟီၣ်ခိၣ်ဧါ တၢ်ခၢဝဲလၢအံၤဟီၣ်ခိၣ်ခံက့ၤဒီး, ဒီးယကလဲၤကၠီၤ ယဘၣ်ခိးဒိန့ၢ်နၤမး, နစုဘၣ်အၢသံနဖီၣ်ယဖိတဂ့ၤ, ဟဲ, ခီၣ်တပျၢ်အံၤ, လၢ, အံၤဘၣ်အတံၢ်တၢ်ခံဘ့ၣ်န့ၣ်, အဘၣ်အၢလံဒီး ဖဲထူထူဒီးပလဲၤဝံၤဝဲ, လၢန့ၣ်ထီၣ်ထီ, ကဲ ယဲယကခိးဒိဖုယီၢ်ဒံး, ခိးဒိဖုယီၢ်လီၤ, ဖုယီၢ်ကလဲၤကၠီၤဟီၣ်ခိၣ်, နီၢ်နီၢ်န့ၣ် ယတအဲၣ်ဒိးမၤတဘၢဘၢအံၤဘၣ် တၢ်မ့ၢ်ပှၤကွၢ်ပှၤလီၤနံၤ ပှၤနံၤအဃိန့ၣ်ဒီး ပကမၤစၢ်ဝါယၤ အဝဲမၤလၢန့ၣ်ကီးဖုယီၢ်, တၢ်အံၤထးလဲၣ်လဲၣ်မး ဟဲလီၤနီၢ်စဲကဲးဘူၣ်ဝဲလဲၣ်, ဖုယီၢ်လဲၤလံ ဖုယီၢ်လဲၤလံ, ကၠီၤဖျၢၣ်စၢၣ်ပာ်ဟဲလံမ့ၢ် တနံၤညါအံၤ တၢ်ကူၣ်ထီၣ်ဝဲသ့ၣ် ကၠီၤဖျၢၣ်စၢၣ်ပာ်ဟဲဒုး ဒီပုၢ်ဝဲၢ်မိၢ်ပၢ်သ့ၣ်သၢ, ပမၤလွံၢ်သီတသီဖဲ, ပှၤရၣ်ဒိၣ်ဖျါလဲၤကူၣ် ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, ပတၢ်အိၣ်ဖှိၣ်သရၣ်ဖဲန့ၣ် သရၣ်ဒိၣ်ဖဲန့ၣ် ဟ့ၣ်လီၤသးသပှၢ်, ယၤန့ၣ်မးန့ၣ် ယတလဲၤပှ့ၤကျါနီတထံၣ်ဘၣ်တဂီၤညါအံၤ လၢမဟါကၢလီၤလဲၣ်, ဟဲလံဧါဖုယီၢ်, တၢ်တပၣ်ဒုးအါယၤ အဝဲဟဲနုာ်လီၤဘျီက့ၤဒၣ်ဒီးလံ ဖုယီၢ်ဒီးကလဲၣ်, ဝဲဖုယီၢ်, လၢယဲၢ်, အိၣ်ဘှံး, အဝဲတကပၤနစုဘၣ်လီၤ, နခီၣ်မး, ခီၣ်တိၤဝဲလဲၣ်, တိၤဒံးဘၣ်, ဘၣ်ကၠီၤလၢကၠီၤမဲာ်လီၤနၤ ဘၣ်ကၠီၤအိၣ်လီၤ, လဲၤလဲၤလူလီၤနသးဒီးထံန့ၣ်, က့ၤအီၤလၢထံလၢယဟံၣ်န့ၣ် မ့ၢ်ကလဲၣ်, နလဲၤအီၣ်မ့ၤယါလၢ်, မ့ၢ်အီၣ်မ့ၤယါဒ် ယလဲၤအီၣ်မ့ၤဃုာ်မုာ်ဝဲလဲၣ်. ဖဲလဲၣ် အီၣ်ကၠီလၢပာ်န့ၣ်နၤ, ဖုယီၢ်ကလဲၤကၠီၤစၢၤဝဲဟီၣ်ခိၣ်လီၤဝဲ, ဖုယီၢ်ထီၣ်ခးတၢ်ဘျဲလံ, အီ စဲးအဆ့ၣ်ဟဲက့ၤမ့ၢ်တနံၤညါအံၤ တၢ်ကိၢ်ထီၣ်ဝဲသိၣ် နေပူလာရေ ဘီယာဆိုင်သို့ သွားစို့လား ဝဲသိၣ် နတၢ်စဲးအဆ့ၣ်နဟဲကါအံၤဒုး, ဖုယီၢ်ဟဲဝဲကိးနံၤဒဲးဒီးလဲၣ်ခီ, ဟိ နကွဲးအပၢ်တၢ်ဒိၣ်ကပၢ်, ဖုယီၢ်ကွဲး ဒ်လဲၣ်, အနခးအီၤ ပၢ်ရၣ်ဒိၣ်ခးဘၣ်န့ၣ်ဒီး, ဘၣ်လီၤ, မၤရ့ မၤရ့ မၤရ့, နဝၤနဘၣ်ကၠီၤဟီၣ်ခိၣ်, သရၣ်ဒိၣ် ဖုယီၢ်သဲးလၢကတိၤ, အဝဲဖျါစၢၤလီၤလၢန့ၣ်, ဘၣ်မၤဟိ, ယဲ နဝၤလီၤလၢ, လၢန့ၣ်တဂၤတဲတမံၤ လၢတဂၤတဲတမံၤ ဖုယီၢ်ပာ်လီၤပှၤတူလံ, ပျဲး, ပျဲး, ပာ်ထီၣ်ဖဲန့ၣ်, ဒီးနကလဲၤပလီၢ်, ဝဲပ့ၤဂၤကျဲ ပ့ၤဂၤကျဲ ဟဲက့ၤတဂ့ၤသၢ, တမ့ၢ်ဘၣ် နဖျါလီၤဟီၣ်ခိၣ်ဖဲ တဲပူၤနလဲၤကၠီၤန့ၢ်အီၤ, ကၢ်သိးတၢ်ခဲကလီၤဖုၣ်န့ၣ် တဲဝဲ, န့ၣ်ပူၤလၢ နကွံာ်ဒီးလၢသရၣ်ဒိၣ်ကွၢ်ဂ့ၤဖဲမုၢ်, သရၣ်ဒိၣ်, ဒီး သုတဲဒၣ်, ဒီး တဲမ့ၢ်တဘၣ်, တဲမ့ၢ်တဘၣ်, ကတၢ်, စဲးဖိ စဲးဖိကဲလီၤ ပၢ်ကံနခီၣ်ကဆါ, စဲးဖိ စဲးဖိကဲလီၤ, ကၠီၤဝဲလၢတၢ်ဖီခိၣ်ဝဲ ပှၤခံဂၤန့ၣ်, ကဲ ဒီပုၢ်ဝဲၢ်မုၢ်ပၢ်သ့ၣ်, ဖုယီၢ်သံလံ, ဖုယီၢ်, ပှၤကအၢ ပှၤတုလူလီၤဟီၣ်ခိၣ်ဖဲလီၤ ပှၤမၢလူလီၤ, နလူလီၤဒီဂၤတဂ့ၤသၢ, မတဂၤခးလဲၣ် ဘၣ်အၢလၢာ်လံ, ဖုယီၢ်, ပှၤဟဲကွံာ်လီၤဟီၣ်ခိၣ်ဒီးပၢၤလၢ, ဝဲတံၤပှၢ်နတၢ်အံၤပြီၤဒီးဘၣ်လၢယၤဒီးတံၤပှၢ်, တံၤပှၢ်မၤဒ်ကပ့ၤဖျိးဒီးဘၣ်လၢ, ဖုယီၢ်လဲၤသ့က ထံဖျိးဘၣ်, ဖုယီၢ်လဲၤအီၣ်လၢထံ, ဖုယီၢ်လဲၤအီၣ်လၢထံလံ, အထံဖျိးထီၣ်ဖုးဘျီ အဝဲဖုးတၢ်ကစၢ်လဲၣ်, အီၣ်လၢထံလံဧါ တဂီၤညါအံၤ, ဖုယီၢ်အီၣ်လၢထံလံနၤဧၢ, ဘၣ်အၢလၢာ်ဒီးတၢ်ဝဲခးဒီး ယဲယတသ့ၣ်ညါဒီး, ဖဲအံၤလီၢ်ခံအိၣ်ဒီးဘံလၢမံၤလီၤ ပၢ်ကံကဆဲးန့ၢ်နၤလၢနချၢဃံအီၣ်ကပၤလဲၣ် လၢလီၢ်ခံ, ဆဲးန့ၢ်နၤ, အၢန့ၣ် ဘၣ်အၢသံဒီးနကွၢ်, မတၤတဂၤဆဲးနၤလဲၣ်, ခွါဒ့ ချၢဃံမ့ၢ်ကၠီမး, မဲာ်ကပ့ၤကၠီလံချၢဃံန့ၣ်, အိၣ်ဖျီၣ်ခံဘၣ်အၢလၢာ်, ပၢ်ကံ ဆဲးန့ၢ်နၤဝံၤလံနီၤ အီ နတခုထီၣ်နခံန့ၣ်, လဲၤလဲၤလဲၤ နခီၣ်ခါခီၣ်ခါကၠီဒၣ်ဝဲအံၤ, အၢ နတဂၤဒုးဘၣ်အၢလၢာ်ကၠီဒီး, ယကဲဖိလီၤ, က့ၤပူၤတက့ၤ မၤဆဲးကယီကယီ, ဖဲလဲၣ်တီလဲၣ်ပၢ်ယ နလိလီၤကၠိဖိတ ဖဲလဲၣ်, အိၣ်အံၤ, လံအီၤ, မၤတဂ့ၤဒၣ်, ထံချီ, ထံချီ, ပှၤတၢ်ဆဲးတူၢ် နတၢ်ကံးညာ်န့ၣ်, နကမၤဒ်အီၤ, မၤသဲကမၤထံပဲာ်ဒံးဘၣ်ယဲ, တၢ်နါပှၢ်ကပ့ၤတကၠီဒံးဒီး, ခီမ့ၢ်ကဆိးဒ်မး ပ့ၤရ့ဒီး ဖုယီၤလုၢ်တံၢ်ကၠီဖျ့ၣ်န့ၣ် လိလီၤသးကၠိဖိဃ့ထီထီၣ်ဒီး, ကဲဖိလီၤဒီး, ကဲဖိလီၤဒီး, ပာ်ရၣ်ဒိၣ်ကုာ်တၢ်ကစၢ်လဲၤကူၣ်ဒီးလၢဖုယီၢ်လဲၤမၤစိာ်အီၤတဂၤဒီး, ဖုယီၢ်မၤစိာ် ပာ်ရၣ်ဒိၣ်လဲၤလဲၤဒီး, ပာ်ရၣ်ဒိၣ်ကုာ်လိာ်သးတဂၤလဲၤကူၣ်လၢဘၣ်အံၤ, ဒီးတၢ်အိၣ်ဖှိၣ်ဖိခံဂၤသၢဂၤခူၣ်ဟီၣ်ခိၣ်လဲၤကူၣ်န့ၣ်ဧါ, ယၤအံၤ ဖုယီၢ်မၤစၢၤတၢ်ဘၣ်ယိၤ ဖုယီၢ်န့ၣ်, တၢ်တလီၤမၤစၢၤဘၣ်ကဲဃဲၤက့ အတၢ်န့ၣ် ဟဲတကုာ်ဒီးရ့, တလီၤမၤစၢၤဘၣ်ကဲဃဲၤက့လီၤ, ဟဲတကုာ်ဒီးရ့ ဟဲတကုာ်ဒီးရ့ အတၢ်ဟဲတုၤန့ၣ်ဧါ တုၤလၢသရၣ်, တုၤလၢပာ်ရၣ်ဒိၣ်ဒီးထံၣ်ဘၣ်ယကွၢ်, ပာ်ရၣ်ဒိၣ်က့ၤခးဒၣ်ထံၣ်ဒီးရ့ဒီး ဟ့ၣ်လီၤဒ့ခံလီၤကဒါဝဲ, ပကဘၣ်လူကဒါ, ပကဘၣ်ထဲးဂံၢ်ထဲးဘါက့ၤလၢ ပတၢ်အိၣ်ဖှိၣ်ဒုးကလၢာ်စှၤဝဲကဲ ပစံးဘျုးဘၣ်ပှၤလၢ အမၤစၢၤတၢ်သ့ၣ်တဖၣ်န့ၣ် ပှၤလၢသူၣ်အိၣ်သးအိၣ်ယိၤဃီၤဆူတၢ်ဟ့ၣ်သ့ၣ်တဖၣ် စံးဘျုးဘၣ်ဒိၣ်မးလီၤ. အဃိသတးန့ၣ်ဒီး ပဝဲ က့ၤတၢ်အိၣ်ဖှိၣ်ကၤလံၤလါ ခီဖျိလၢသုယိၤဃီၤဆူသုတၢ်ဟ့ၣ်အဃိန့ၣ်ဒီး စံးဘျုးဘၣ်သုဒိၣ်ဒိၣ်အါအါလီၤ. ကလးဖဲန့ၣ် တၢ်န့ၣ်အိၣ်တ့ၢ်ဘိယံၤလဲၣ် တၢ်ထုကဖၣ်ဒီးတၢ်အံၤန့ၣ်ဘၣ် အိၣ်ဘိကီးဖိလီၤ. တၢ်မ့ၢ်အီၤဒုဒီး ပကဘၣ်မၤဂ့ၤထီၣ်က့ၤလီၤ. က့ၤဝဲဒုး ပှၤလၢဟဲဆ့ၣ်နီၤကွၢ်ဒီး concert သ့ၣ်တဖၣ်ဒုး ထူၣ်ဖျဲးတၢ်ဖဲဒုး နကွၢ်ပှၤလုၢ်ဘံလၢမံၤလီၢ်လၢဘီက့ၤဒုး ကဲထီၣ်လၢၤဝဲလဲၣ်. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဂၤဒဲးလီၤ. ပကဒိးန့ၢ်ဖုယီၢ်အဂီၤဖဲအဟဲမၤစၢၤတၢ်, ဖဲပဂဲၤအီၤခါအံၤန့ၣ် ပဆဲးယီၣ်အီၤလီၤ. ပမ့ၢ်တဂဲၤအီၤဘၣ်န့ၣ် ပမၢဆ့ၣ်နီၤအိၣ်ဘှံးအမၤတၢ်မၤတၢ်ကစၢ်အိၣ်အ့စ့လီၤမး ဒီပုၢ်ဝဲၢ်မိၢ်ပၢ်သ့ၣ် ဆိကမိၣ်ကမၣ်ပှၤတဂ့ၤ. ဘၣ်ဆၣ်သနာ်က့ဒီးလၢပဝဲဘၣ်တဘျီလၢပတၢ်ဂဲၤ ပတၢ်ဟူးတၢ်ဂဲၤသ့ၣ်တဖၣ်ဒီး သုကွၢ်ဖုယီၢ်ဂ့ၤ သုကအါတိၢ်အါနၢ်ဘၣ်အီၤ သုကအဲၣ်ဘၣ်အဝဲသ့ၣ် အဝဲ ခီဖျိလၢအဝဲမ့ၢ်ပှၤတဂၤလၢလီၤ YouTube ပူၤ လီၤသးကညီၤဒိၣ်မး ဘၣ်ဆၣ်သနာ်က့ ပဂဲၤအီၤဖဲ ပဒိတၢ်ဂီၤခါအံၤလီၤ. ပမ့ၢ်တဒိတၢ်ဂီၤဘၣ် ပတဂဲၤဘၣ်. ဘၣ်ဆၣ်ဒီး ဘၣ်ဆၣ်ဒီးလၢစံးဘျုးခီၣ်ဘျုးလီၤ. ဘၣ်ဆၣ်ဒီး အဝဲဟီဒုးမ့ၢ်ပှၤတဂၤလၢအဝဲယီၢ်သ့အဃိသတးန့ၣ်ဒီး ပအါတိၢ်အါနၢ်အီၤက့ၤ ပဂဲၤအီၤမ့ၢ်ဝံၤဒီး ပဟ့ၣ်အီၣ်တၢ်ဆၢထံ, ပကဟ့ၣ်အီၣ်မ့ၤလၢကသူလၢဝံၣ်ထီၣ်သိအီၣ်ဝဲလၢအဝံၣ်, အဃိန့ၣ် ဖဲပသရၣ်သ့ၣ်မနုၤ ပတၢ်ပတကိးသ့ၣ်မနုၤ ရဲၣ်ဂဲၤအီၤခါဒီး ပဒိပာ်န့ၢ်အီၤတၢ်ဂီၤ, ပတုၤလၢပမ့ၢ်တဒိတၢ်ဂီၤဘၣ်န့ၣ် ပတဂဲၤအီၤဘၣ်န့ၣ်လီၤ. ပဝံသးစူၤဘၣ် ပဖုယီၢ်အပြံသးကိးဂၤဒဲး, တၢ်ဘျုးလီၤ. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဂၤဒဲးန့ၣ်တက့ၢ်မး.